လံာ်စီဆှံအဆၢဖိတဖၣ်ဘၣ်ဃးဒီး သ့သ့တနံၤ. စံးထီၣ်ပတြၢၤ 135 အဆၢဖိ 28, ဒီးယပျ့ၤကဒုးနဲၣ်နတၢ်တီတၢ်လိၤ, ကစံးထီၣ်ပတြၢၤနၤသ့သ့တနံၤလီၤ. စံးထီၣ်ပတြၢၤ 171 အဆၢဖိ 15, ယထးခိၣ်ကလီၣ်ဖျါထီၣ်နတၢ်တီတၢ်လိၤ, နတၢ်အုၣ်က့ၤခီၣ်က့ၤသ့သ့တနံၤလီၤ. အဂ့ၢ်ဒ်အံၤ, ယတသ့ၣ်ညါဘၣ်အတၢ်ဂံၢ်တဖၣ်ဘၣ်. စံးထီၣ်ပတြၢၤ 119 အဆၢဖိ 27, ယအဲၣ်ဒိးနတၢ်သိၣ်တၢ်သီန့ၢ်ဆံးဒိၣ်လဲၣ်, ယဆိကမိၣ်တၢ်လၢအဂ့ၢ်အကျိၤသ့သ့တနံၤလီၤ. စံးထီၣ်ပတြၢၤ 171 အဆၢဖိ 23, ယပျုၤကသူၣ်ဖှံသးညီလီၤ. အဂ့ၢ်ဒ်အံၤ, ယကသးဝံၣ်ထီၣ်နၤ, ယသးလၢနပှ့ၤက့ၤအီၤလီၤ. ယပျုၤကဒုးနဲၣ်စ့ၢ်ကီးနတၢ်တီတၢ်လိၤသ့သ့တနံၤလီၤ. အဂ့ၢ်ဒ်အံၤ, ပှၤလၢအဃုယဘၣ်တၢ်အၢတဖၣ်န့ၣ် အမဲာ်ဆှး, ဒီးဘၣ်တၢ်ပာ်မဲာ်ဆှးအီၤလီၤ. စံးထီၣ်ပတြၢၤ 144 အဆၢဖိ 8, ပပာ်ကဖၢလၢပသးသ့သ့တနံၤလၢယွၤအပူၤ, ဒီးကစံးထီၣ်ပတြၢၤနမံၤလီၤထူလီၤယိာ်လီၤ. စ့လး. တၢ်မၢဖိမၤတၢ်အဆၢဒိၣ် 2 အဆၢဖိ 46, ဒီးအိၣ်ဒၣ်တၢ်လၢအသးတဖျၢၣ်ဃီလၢတၢ်လုၢ်အဟံၣ်ပူၤသ့သ့တနံၤ, ဒီးဆိၣ်ဘျဲးကိၣ်လၢတဟံၣ်ဘၣ်တဟံၣ်အပူၤ, ဒီးဒိးန့ၢ်တၢ်အီၣ်တၢ်အီလၢအသူၣ်ခုအသးခု, ဒီးအသူၣ်လိၤအသးလိၤလီၤ. တၢ်မၢဖိမၤတၢ်အဆၢဒိၣ် 2 အဆၢဖိ 47, သးဝံၣ်ယွၤ, ဒီးဘၣ်ဘျုးလၢပှၤဂီၢ်မုၢ်ခဲလၢာ်လီၤ. ဒီးပှၤတုၤလၢတၢ်အုၣ်က့ၤခီၣ်က့ၤအီၤတဖၣ်န့ၣ် ယွၤပာ်ဖှိၣ်က့ၤဝဲလၢတၢ်အိၣ်ဖှိၣ်အပူၤသ့သ့တနံၤလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.